ပၢ်ဟါလၢာ်တဂ့ၤ, ဒီပုၢ်ဒီဝဲၢ် တမုၣ်ပိာ် ပိာ်ဒံကိးဂၤ, တဟါညါအံၤနီၤ, အဝဲ ခီဖျိလၢယဖိမုၣ်ပှဲၤတဒ့နီၤ, ယမါပှဲၤတဒ့, အညါဒီး ဒီပုၢ်ဒီဝဲၢ်ဟဲအါဒံအါဂၤဒီး တူၢ်ဖုသးဖုလၢမးနီၤ. ဒီးထံၣ်ဘၣ်ဒီပုၢ်ဒီဝဲၢ် တဟါညါအံၤနီၤ, အိၣ်တၢ်လီၢ်ဖဲယသ့ၣ်ထီၣ်ဒိၣ်ကတၢၢ်ဒ်န့ၣ် သုသ့ၣ်ညါလီၤမးနီၤ, တမ့ၢ်ဒၣ်ယၤလီၤ. ပှဲၤတဒ့တဟါညါန့ၣ် တမ့ၢ်လၢယမၤဒီးတစဲးတမီၤစ့ၢ်ကီးဘၣ်. ယလဲၤငါန့ၢ်လီၤဆါပှၤ လၢအသးဝံၣ်ဒၣ်အမံၤဟူသၣ်ဖျါအမံၤဖးဒိၣ်ဖးလ့တဂၤစ့ၢ်ကီးလီၤ. လၢတဟါညါဃီနီၤ, ယလၢ အီၣ်ဒီးယဖိပှဲၤတဒ့နီၤ, သုပိာ်ဒံကိးဂၤ, မုာ်မုာ်ပျီပျီနီၤ, လဲၤတၢ်သူၣ်ပှ့ၤတၢ်ညီ, လဲၤသုတၢ်တူၢ်ယၤ, တၢ်တူၢ်ပိာ်ဒံကိးဂၤနီၤ, ယကတဲဝဲဒၣ်လၢ အဝဲဒၣ် တရူးတကဲနီၤ, ခီဖျိလၢယဲဒၣ်န့ၣ် ယဆှၢစးတရူးနီၤ, ယဘၣ်တဲဒီးဒီပုၢ်ဒီဝဲၢ်ဒီး လၢတရူးဒီးအိၣ်တနီၤနီၤ, အိၣ်လၢပှၤဒိတၢ်ဂီၤမူနီၤ, ဒိဖျါလဲၤလၢကလံၤနီၤ, အဝဲဒၣ်ပှၤဟဲဒိလဲၤလၢကလံၤကျါနီၤ, အဃိသတးန့ၣ်ဒီး ပကထံၣ်ဝဲလၢနက့ၤပူၤပိာ်ဒံကိးဂၤနီၤ. စစ်ဗိုလ်ချုပ်ရာ စစ်ရှင်ချုပ်ရရှာ၊ စစ်တပ်ဖွဲ့ကြား ယူဆွဲဆွဲရာ၊ ရေးဆောင်မှုတော်နှင့် ဆွဲဆွဲရာ တရားဖွဲ့ဆွဲရှင်ရာ၊ ဒီပေါ်နဲ့ ဆွဲဖွဲ့လာရာ၊ စစ်ခွေးရရှာတဲ့ စစ်ချုပ်မှုရရကြား၊ စစ်တပ်ဖွဲ့ကြား ပြီးဆုံးဆွဲရာ၊ တိတ်ဆိတ်ရှင်ရာ၊ မြဟောင်း ပိာ်ဒံကိးဂၤနီၤ, ကဲ, ပက အိၣ်တကိးအိၣ်တကိးနီၤ, လၢတဟါညါအံၤနီၤ, ခဲဖိန့ၣ်နီၤ ပကထံၣ်ဝဲလၢပှၤမံၤဟူသၣ်ဖျါ ပှၤမံၤဖးဒိၣ်ဖးသီတဂၤနီၤ, ယဟဲသးဝံၣ်ယဝဲဒၣ်နီၤ, ယလဲၤနါန့ၣ်နီၤ, ယလဲၤနါန့ၣ်လၢကဟဲ မုာ်ဟဲပျီၢ်လၢပှၤနီၤ, ဟဲမုာ်ဟဲသးဝံၣ်ဒၣ်, ကဲ, လၢတဟါညါဖိန့ၣ် ပကအီၣ်ဘၣ်တကိးလၢတၢ်ဖျါနီၤ. ဟါလံၤဧၢ, စစ်ဗိုလ်ချုပ်ရာ၊ စစ်ဝဲရှ့ဟါ, ပပၢ်မၤနပှဲၤတဒ့တဟါညါအံၤ, နသးတခုယၤပၢ်တဲ, လဲၤတမုၢ်တကိးအါအါဒ်အံၤ တမုၢ်တကိးဒီဒူၣ်နီၤ, န့ၣ်တဲပပၢ်သးဝံၣ်လၢမ့ၢ်ဒိၣ်ပပၢ်လဲၤနါနၤ, စစ်ဗိုလ်ချုပ်ရာ၊ စစ်ရှုံးရာ၊ စစ်ဗိုလ်ချုပ်ရာ၊ စစ်ခွေးရာ, ဟီလၢ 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 ဟီလၢ, ပၢ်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  အဟီလၢ အလံၤဧၢ, စစ်ခွေးထောင်ရာ၊ စစ်စစ်ခွေးရာ, ဘၣ်နပှၤကၢၢ်န့ၣ် ပပၢ်သ့ၣ်ညါလံ, အဘၣ်နီတမံၤဘၣ်ဖိမုၣ်, ပပၢ်မၤနၤလၢပှဲၤလီၤ, ဖိတဂ့ၤဖိတဂ့ၤ, ဖိမုၣ်အိၣ်တဂၤဒီး အပၢ်မၤန့ၢ်တၢ်နါလီၤသု, ဖိလဲၣ်စး ဖိလဲၣ်စး ဆဲးလီၤ ဆဲးလီၤ ဆဲးလီၤ, ဆ့ခွါခဲလၢာ်န့ၣ်, စု စုစၢခွါယၤ, မုၢ်မိၢ်သးအိၣ်ပပၢ်သ့ၣ်ညါလံ, အိၣ်ခိး အိၣ်ခိး ပၢ်တဲအိၣ်ခိး ခဲကနံၣ် ပကအူလီၤပဲာ်ခဲလီၤ ပၢ်တဲ အိၣ်ခိး အိၣ်ခိး ကိးတဂ့ၤ ကိးတဂ့ၤ ပၢ်တဲ မၤဘၣ်ဘၣ်, ဟါလၢ ဟါလၢ, စံးဖိပီက့ၤဆူက့ၤ, စံးဖိပီက့ၤဆူက့ၤ, စံးဖိတၢ်ဖိက့ၤဆူက့ၤ, စံးဖိတၢ်က့ၤဆူက့ၤ, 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 စံးဖိတၢ်က့ၤ, စံးဖိတၢ်က့ၤ, စံးဖိတၢ်က့ၤဆူက့ၤ. အါဒံး, ထံၣ်ဖီလာ် ထံၣ်ဖီလာ်, ထံၣ်ဖီလာ်ဒံး, အါလၢ အါလၢ, ထံခိၣ်တဆ့ၣ်ဆၢယဝဲကၢ်, တဟါညါဒုး ပပာ်ခဲလၢာ်ကဲ ပပာ်အိၣ်ခဲနီၤခဲကီးနီၤ, ကံကၠူကၠူ ကံကၠူဘီကယၤ, ကံဆၢဘၣ်နၤ, အါဒံး, ယဲကၠီ, ယဲကၠီ, ယဲကၠီနကၠူ အယၤ, အလံၤဧၢ, စံၣ်ထီၣ်စဲးယၤ, စံၣ်ခွါစဲးညါ ပာ်တအီၣ်တၢ်န့ၣ်ဘၣ် ပၢ်တဲ, အိၣ် သးဟူဘၣ်လၢလံာ်ဖိမုၣ်အလါဂၤ, အပၢ်ဖိသၣ်တသးလၢကၠီတၢ်, အပၢ်ပှၤဒိၣ်ဒီဂၤ ဖိမုၣ်ဂၤဒ်လါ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 , စံၣ်ဖိကၠိစဲးယၤ, အလံၤဧၢ ကၠီမိၢ်ၡါ, ယူၢ်စဲးဖီယၤ, အလံၤဧၢ ကဲ, ဟါလၢအဂ့ၤကိးဒံကိးဂၤ, တဟါညါအံၤ ပအိၣ်ဝဲဒီးတၢ်သးဝံၣ်တဖျၢၣ်ဖိ, ပှၤသးဝံၣ်တဂၤန့ၣ် မ့ၢ်ဝဲလၢပှၤမံၤဒိၣ်သၣ်ဒိၣ်, နသုအဲၣ်ဒိးထံၣ်ဧါ. ထံၣ်ဝဲ. တၢ်ဘျုးဒိၣ်မး, မ့ၢ်တၢ်န့ၣ် ပကဒဲသုဟ့ၣ်ဂံၢ်ဟ့ၣ်ဘါ အဝဲနီတစဲးဖိနီၤ. အံၤ ပကထံၣ်ဘၣ်ပတၢ်သးဝံၣ်ဖိ အမံၤဝဲဒၣ်လၢ ကၠီသီဘီ နဂံၢ်စၢ်ယၤန့ၣ်ဧါ, ယကသးဝံၣ်ထါန့ၣ် ထါဟဲလၢ တၢ်သးဝံၣ်လၢအသီနၤဧၢ, ဝံသးစူၤလီၤ ဝံသးစူၤလီၤ အဝဲ ပာ်ဝဲမါမ့ၢ်ယံၤတစဲးဖိမး ယတဲတၢ်တအါယၤဘၣ်နီၤ, ယတဲတၢ်အါယၤ ပရ့သးသုကွၢ်န့ၣ် ဝံသးစူၤကိးဂၤလီၤနီၤ, ယတၢ်သးဝံၣ်အသီလီၤတဟါညါနီၤ, ကဲ, နသုမိၣ်သးနၢ်ဟူမ့ၢ်ယၤ, ပှၤတဲဧါ, နမိၣ်သးနၢ်ဟူယၤ, OK တဟါညါလံ ထံဆးလံ မ့ၢ်ယၤ, ကၠီစီၤဘီဟဲတုၤလၢဝဲနသုအိၣ်ဒုဒီး တဟါညါကဟဲသးဝံၣ်လၢနသုတၢ်လၢ နသုကနၣ်မုာ်လၢနသုကနၣ်ဘၣ်နီၤ, လၢနသုအဲၣ်ဒိးလၢတၢ်သးဝံၣ်န့ၣ် ယက အဝဲသးဝံၣ်နသုလၢလၢပှဲၤပှဲၤနၢ်ဟူဧါ. ကဲ မ့မ့ၢ်ယၤန့ၣ် နသုမိၣ်သးနၢ်ဟူလံဧါ. ပှၤဝံသးစူၤလီၤ ပာ်ဝဲမါမ့ၢ်ယံၤနီတစဲးနၤ, အဝဲ အစိၤဒီးလၢကတဲတၢ်န့ၣ် မၤသးတအါယၤဝဲအနီၢ်န့ၣ် နမါဖျဲၣ်နီၤ. OK, အိၣ်ခိးကွၢ်နီၤ, အိၣ်ခိးကွၢ်လၢအဝဲအစိၤဒီးကလဲၤထီၣ်ဝံၤဒံခိၣ်နီၤ, က့ၤဆ့ၣ်နီၤ အိၣ်ခိးကွၢ်လၢန့ၣ် နီၤ. สวัสดีค่ะ နၤလၢအဂ့ၤကိးဂၤနီၤ, တဟါညါအံၤ ယၤကၠီစီၤဘီနီၤ, ကဟဲသးဝံၣ်ဝဲဒၣ်နီတဖျၢၣ်ဝဲနီၤ, တၢ်သးဝံၣ်လၢအသီ, ကဲပရ့သးဒံး, အဝဲ မိၣ်သးနၢ်ဟူမ့ၢ်ယၤ တၢ်သးဝံၣ်အသီနီၤ, ကဲ မ့မ့ၢ်ယၤဒဲ ဒဲကၠူဃ့ၢ်ဃ့ၢ်ဘၣ်စီၤဘီနီတစဲးမး, ဂ့ၤဒိၣ်မး ဂ့ၤဒိၣ်မး, အိၣ်ခိးနီၤ, ကဲ တၢ်အခါဒ်ဒီး နသုကနၢ်ဟူဘၣ် ယတၢ်သးဝံၣ်ဖိလီၤနီၤ, ဂ့ၤဒိၣ်မး ဂ့ၤဒိၣ်မး ပှၤညီဟဲဒီဒူၣ်ကမးနီၤ, ကဲတဟါညါအံၤဒီး ယကသးဝံၣ်နသုတၢ်သးဝံၣ်လၢသီဖျၢၣ်န့ၣ်, အဝဲနသုမိၣ်သးနၢ်ဟူမ့ၢ်ဧါ, ဘၣ်ဆၣ်ဒီး ယတၢ်သးဝံၣ်အခိၣ်တီန့ၣ် အမံၤလၢ မုၣ်ကနီၤဖိ, နလီၤအဲၣ်ဒိၣ်မးနီၤ, ကဲ အိၣ်ခိးကနၣ်လီၤကိးဂၤနီၤ. အိၣ်ဝဲ ပှၤဂၤဒီး သးဝံၣ်တၢ်ဒီးကိးဃါမးနၤ ဝဲမးကိးဃါယၤဂီၢ်, ပှၤဂၤအံၤ သးဝံၣ်တၢ်လၢ်လဲၣ် လၢနါန့ၣ် လၢကျိၣ်လၢစ့ဖးဒိၣ်ညါဒီး ကိးဃါန့ၢ်ဒၣ်လဲာ်လၢအဘၣ်ထုးဖျါထီၣ်ကျိယၤ အဃိသတးဝဲ နလၢကျိၣ်လၢစ့ မၤလၢဝဲထံ ပှၤဂၤဒီး သးဝံၣ်တၢ်ဒီးကိးဃါညီတၢ်ဒီးကိးဃါယၤဘၣ်, အဘၣ်ဝဲဒုးဘၣ်ဒီး အကဃုတၢ်လီၤယၤ အက့ၤဘှဲၣ်ထီၣ်တီဘၣ်ဝဲဒုး ဘၣ်ခးဖှိၣ်ဒိၣ်ဒံး ယၤအံၤ အိၣ် ထံၣ်ဂ့ၤ ထံၣ်ဂ့ၤ တုၤဒၣ်န့ၣ် တုၤဒၣ် ဟးက့ၤဆ့ၣ်နီၤ ဟးက့ၤဆ့ၣ်နီၤ ဘၣ်နီတမံၤဘၣ်, ဟးက့ၤဆ့ၣ်နီၤ ဟးက့ၤ ဟးက့ၤ ထံၣ် ဟးက့ၤဆ့ၣ်နီၤလံ, လံၤတၢ်ဂ့ၤ သရၣ်တဝဲ လၢပတဲ ပျံၤတၢ်တဂ့ၤ ပျံၤတၢ်တဂ့ၤ ကိၢ်တဂ့ၤ, အဝဲ ထံၣ်ဖံးယၤထံၣ်လီၤ. ကျိဘၣ်ယတချံလံ, ပ့ၢ်လီၤဘၣ်, ဝဲ အသွံၣ်လီၤလံမ့ၢ်, မတၤဒ် အသွံၣ်လီၤတဲတဲဝဲ, အိၣ်ဒီး ပှၤဂၤလီၤဃံၤပီၤယါလီၤ, လဲၤထီၣ်ကွၢ်ထံၣ် ကျိဒီးယခးလီၤတၢ်ဖးထီဒီး လီၤခွံလဲၣ်ဘီ, ဟဲဘၣ်ဝဲသ့ယၤလဲၣ်, အိၣ်, ကဲထီၣ် ကဲထီၣ် အိၣ်, ကဲထီၣ်, နမၤနီတမံၤမ့ၢ်န့ၣ်, ယတသံလၢၤဘၣ်, နသ့ယၤလၢၤဘၣ်, နသ့ယၤလီၤတၢ်အံၤ လီၤလဲၤဒီဒူၣ် အံၤ, ယသွံၣ်လီၤမ့ၢ်ယၤမုၢ်ဂီၢ်, နသွံၣ်ဘၣ်နဆံၣ်န့ၣ်လဲၤလီၤန့ၣ်, မ့ၢ်အီၤ ဖီလံ ကဲဃဲမ့ၢ် ယထံၣ်လီၤလဲၤမုၢ် အဝဲသ့ၣ်, ယထံၣ်လီၤလဲၤမုၢ်, နဆ့ၣ်လီၤလဲၣ်, နဆ့ၣ်လီၤလဲၤဘၣ်နကသးလီၤ, နတၢ်ဝဲဟံးတၢ်ညါလီၤ သးဝံၣ်ဒၣ် ပှၤပသူၣ်ဃီဟးဟးလဲၤလဲၤလီၤ သးဝံၣ်ဒီးသးဝံၣ်ယၤန့ၣ် သးဝံၣ်ဆဲးယၤမ့ၢ်ဧါနၤ, သုးခိၣ်, တမ့ၢ်ယသးဝံၣ်ဆဲးအဲၣ်နၤတမ့ၢ်ဘၣ်, ယတၢ်သးဝံၣ်န့ၣ်ဟဲထီၣ်လၢအသီပှၢ်တၢၢ်လီၤ သုးခိၣ်, အဝံၣ်တၢ်န့ၣ် ဟ့ၣ်လၢလီၤ ဟ့ၣ်လၢလီၤ ဒ်သိးနသးဝံၣ်ဆဲးအဲၣ်ယၤ, မ့မ့ၢ်တၢ်န့ၣ်န့ၣ် နက့ၤသးဝံၣ်လၢအသီတဝီလီၤ, မ့ၢ်တပာ်တ့ၢ်လီၤဒုးနၤတဂၤဒုး နကထံၣ်ဘၣ်မး သုးခိၣ်န့ၣ်န့ၣ်, ယကသးဝံၣ်ဒၣ်ဝဲ, ပမ့ၢ်ကန့ၣ်သုးခိၣ် ယကသးဝံၣ်လီၤနီၤ. မုၢ်ကမဲ, နလီၢ်ခီဖီလဲၣ်, နလီၢ်ပပာ်လဲၣ်. သုးခိၣ်, ယထီၣ်ခိၣ်ဘ့ၣ်သၢဖးလံ သုးခိၣ်. နသးဝံၣ်တၢ်ကိးဃါလၢယၤ, ယထူနၤလၢခံကိးန့ၣ် ကဲဖးနတၢ်ခိၣ်ဘ့ၣ်ယၤလီၤ. ဒီးသုးခိၣ် နမ့ၢ်တနာ် နကွၢ်မး. လဲၤ ယဟူးဒ်နၤန့ၣ်. အံၤဝဲသုးခိၣ်. ဟိ သုးခိၣ်ပိာ်ဖးလံ. ပိာ်ဖးလဲၣ်. သုးခိၣ် သုးခိၣ်, ပိာ်ဖးလၢအဒွဲၣ်, ပိာ်ဖးလၢအဒွဲၣ်. နတၢ်လၢအ့ၣ်န့ၣ်နဖိအံၤ မၤဘှဲးထံမံၤယံၤ, ဒၣ်အုၣ်ရၤဘၣ်ထံ ထံမံၤယံၤ, ထံ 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 ထံ, လၢနၤန့ၣ် ပှၤသးဝံၣ်တၢ်ဖိဂၤဒုးပှဲၤဘၣ်, ပှၤလၢလၢဆ့ၣ်ဘၣ်ဘီၣ်ဖး သးဝံၣ်တၢ်ဒီး ပိာ်မုၣ်ဃုပိာ်မတဲလဲလဲ, လၢဝဲက့ လၢဝဲက့ ပှၤသးဝံၣ်တၢ်ဖိဂၤ ကဲ, အဝဲပရ့သး FC ကိးဂၤနီၤ, ပရ့သးလၢလီၤ FC လၢအဒိၣ်တၢ်ဂ့ၤနီၤ, ကိးဒံကိးဂၤ ဘၣ်ဆၣ်ဒီးဝဲပတဟါညါအံၤ ပဟဲလိာ်ကွဲလီၤဒီးဝဲတၢ်ဂီၤမူတပြဲၤဖိနီၤ, ဘၣ်ဆၣ်ဒီး မ့ၢ်အမုာ်အဒံးတဲတဘၣ်, ပစံးဘျုးစံးဖှိၣ်အသးလၢအကွၢ်ပတၢ်ဂီၤမူ, ပစံးဘျုးစံးဖှိၣ်အသးဃ့ဃ့ဘၣ်ဘၣ်နီၤ, ကဲကၠိတက့ၢ်နတဲတမံၤယၤ ယအဲၣ်ဒိးတဲန့ၣ်နီၤ အဲၣ်ဒိးတဲတစဲးဖိလီၤနီၤ တထီဘၣ်နီၤ, အဝဲဒၣ် ဒီပုၢ်ဝဲၢ်ကိးဒံကိးဂၤနီၤ ယပရ့သးဖိမ့ၢ်ဂ့ၤနီၤ စီၤဘီပရ့သးဖိမ့ၢ်ဂ့ၤနီၤ သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါဖးလိာ်နၤတဂၤတဂ့ၤနီၤ အဲၣ်ဒိးတဲ, တၢ်ဘျုးလီၤ. မ့မ့ၢ်ကန့ၣ်တကဲ ယပရ့သး FC လီၤအဲၣ်လီၤအဲၣ်ကိးဂၤနီၤ ဘၣ်ဆၣ်ဒီးပကမၤကတၢၢ် အဝဲတၢ်ဂီၤမူမီၢ်လီၤနီၤ, ကဲ, စးထီၣ်န့ၣ်မုၢ်တနံၤဒီး ပရ့သးလၢအဝဲဃ့ဃ့ဘါပှၤစ့ယါန့ၣ် ခိၣ်ကစၢ်ကျီကဆိၣ်ဂ့ၤသု, ခိၣ်ကစၢ်ယွၤကဆိၣ်ဂ့ၤန့ၢ်သု, ပရ့သးအလီၤအဲၣ်လီၤကွံခဲလၢာ်ခဲဆ့န့ၣ် မၤသ့အီၣ်အိၣ်အိၣ်ဆူၣ်အိၣ်ချ့လၢကိးဂၤဒဲး.